ณ บัดนี้เราไม่คิดที่จะต่อสู้กับพม่า แต่ว่าเราสู้กับตัวเอง พี่น้องที่อยู่ปักหลักอยู่ในรัฐกะเหรี่ยง พี่น้องที่อยู่ในประเทศพม่าเป็นกะเหรี่ยง และพี่น้องกะเหรี่ยงในไทย แล้วก็พี่น้องที่อยู่ต่างประเทศกระจายไป 50 กว่าประเทศเนี่ย แล้วก็เห็นว่าเป็นกำลังสำคัญ แต่ว่าที่สื่อสารกันง่ายที่สุดก็พี่น้องในไทย မူဝဲဒီးမၤဝဲဒ်သိး မၤထူရၤအသိးဒီး လုၢ်ထီၣ်တ့ၢ်သးသမူဒီဒီထဲလီၤ. ထံကီၢ်တၢ်သဘျ့ကလုာ်အဂီၢ် ပာ်ဖှိၣ်မၤသကိး အကၠိပတထံၣ်ဘၣ်, ပတထံၣ်ကစၢ်ဘၣ်, ဟါမၢ် အကၠိပထၢတတုၤဘၣ်, ထၢတချုးဘၣ်, အိၣ်ဒီဒူၣ်ဒီထၢလီၤ. တလိၣ်လၢပကဘၣ်လဲၤဃ့န့ၢ်တၢ်ခွဲးတၢ်ယာ်လၢ ပယီၤပဒုၣ်ပဒါသုးမီၤစိရိၤဘၣ်, တလိၣ်ပလဲၤဃ့န့ၢ်ပထံပကီၢ်ဘၣ်. ထံကီၢ်ဝဲန့ၣ်တမ့ၢ်ပယီၤမီၤစိရိၤအထံကီၢ်ဘၣ်, ပထံပကီၢ်ဒၣ်ပဝဲစုာ်စုာ် ကီၢ်သူလ့ၤဖိ ဒုးလီၤဖှီၣ်ကွံာ်မီၤစိရိၤ, နၤလၢနလီၤ ယၤလၢယလီၤ, ဒုးသကိးလၢကျဲကိးဘိ, တၢ်မၤနၢၤ ကတုၤဖဲပမ့ၢ်ဃူဖိး KNU, DKBA, BGF ပာ်ဖှိၣ်ထီၣ်သး ကညီဖိကဒဲကဒဲ, KNLA ဒီသဒၢ နီၢ်ဟးထီၣ်ကွံာ်မီၤစိရိၤ, ကညီဖိအိၣ်ဃူ